ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါယကပာ်ဖျါထီၣ်ပှၤမံၤအိၣ်လီၤတဲာ်ဖဲမဟါတဒူၣ်လၢအဆှၢဃီၤစ့န့ၣ်လီၤနီၤ. ခီဖျိလၢယတဒိးန့ၢ်ဘၣ်တၢ်စံးဆၢလီၤတံၢ်လီၤဆဲးဒံးဘၣ်အဃိသတးန့ၣ်ဒီး ယတပာ်ဖျါထီၣ်န့ၢ်အီၤဖဲမဟါတထံၣ်ဃီဘၣ်. ယကပာ်ဖျါထီၣ်က့ၤလၢတဂီၤညါအံၤနီၤ, ခီဖျိလၢယဒိးန့ၢ်ဘၣ်တၢ်စံးဆၢသ့ၣ်တဖၣ်လီၤတံၢ်လီၤဆဲးလံန့ၣ်လီၤ. ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤ ပကိးဝဲဒၣ်အမံၤလၢဝ့ထူ ဆှၢဃီၤဝဲဒၣ်စ့လၢယစုပူၤခဲလၢာ် 247,728 ဘး ဒီး 56 စတၢၣ်, 56 စတၢၣ်ခါဒ်တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 247,728 ဘးတီတီန့ၣ်လီၤ. နီၤဒီးစ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်ခဲလၢာ်န့ၣ် နွံဂၤနီၤ, တိခိၣ်တဂၤ, ကပီၤလ့မၤစၢၤတပီၢ်ခံဂၤတဂၤ, အၣ်ဖဲမၤစၢၤတပီၢ်သၢဂၤတဂၤ, ဖုဝ့နၢၤမၤစၢၤတပီၢ်လွံၢ်ဂၤတဂၤ, အဲၣ်ခုၣ်မၤစၢၤတပီၢ်ယဲၢ်ဂၤတဂၤ, ရိဒံမၤစၢၤတပီၢ်ဃုဂၤတဂၤန့ၣ် Silver မၤစၢၤတပီၢ်နွံဂၤတဂၤန့ၣ် ဖံမရံနၤမၤစၢၤဝဲဒၣ်တပီၢ်နီၤ. စ့န့ၣ်ဟဲဝဲနုာ်ဝဲဒၣ်အဝံသးစူၤ စ့န့ၣ်လၢ dollar န့ၣ် ဃိးပီၢ်နီၤ, ကဘၣ်အိၣ်တဂၤလၢတပာ်ဖျါအမံၤဘၣ်နီၤ. တၢ်ပှၤမၤစၢၤတၢ်နွံဂၤ တဂၤတပီၢ်ဒီးနွံဂၤနွံပီၢ်လီၤနီၤ. ဘၣ်ဆၣ်အစ့န့ၣ် ကွဲးလီၤဝဲဒၣ်လၢဃိးပီၢ်နီၤ, အဃိသတးန့ၣ်နီၤ ကဘၣ်အိၣ်တဂၤ. ဘၣ်ဆၣ်နာ်က့န့ၣ်ဒီး စ့သ့ၣ်တဖၣ်အံၤန့ၣ်နီၤ ပှၤတီခိၣ်ရိၣ်မဲနီၤ လၢတၢ်ဆှၢဃီၤစ့တဘျီညါအံၤ မၢလီၤဃာ်ယၤ တဲဝဲဒၣ် စ့သ့ၣ်တဖၣ်အံၤန့ၣ် မၢလဲၤဟ့ၣ်လီၤသရၣ်တဂၤဖဲဝ့ၢ်မဲၢ်ဆီးန့ၣ် 240,000 နီၤ, ကဲဝဲဒၣ်ပှၤသုးဖိအတၢ်ပီးတၢ်လီနီၤ လၢအမၢလီၤဃာ်ဝဲ ဒီးကဘၣ်လိးက့ၤဝဲဒၣ်အပှ့ၤန့ၣ်လီၤ. ဝံၤဘျီန့ၣ်ဒီးစ့န့ၣ် အိၣ်ပိၣ်က့ၤဝဲဒၣ် 728 ဘးန့ၣ် အဝဲဟ့ၣ်လီၤယၤနီၤ လၢတၢ်လဲၤထီၣ်က့ၤလီၤအဂီၢ်န့ၣ်လီၤ. ပှၤမၤစၢၤတၢ်သ့ၣ်တဖၣ်အံၤနီၤ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအဆှၢဃီၤတၢ်မၤစၢၤနီၤ ဖဲမဟါတနံၤ လၢအမံၤလီၤတဲာ် ဒီးယပာ်ဖျါထီၣ်န့ၢ်က့ၤအီၤ လၢတၢ်တဂီၤညါအံၤန့ၣ်လီၤ. ဒုးသ့ၣ်ညါနီၤက့ၤပှၤလၢအမၤစၢၤတၢ်သ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.